ဂီၤနံၤဟါလၢအဂ့ၤနီၤ ဒီပုၢ်ဝဲၢ်ကိးဂၤ ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့နီၤ, မ့ၢ်ဆိၣ်ဂ့ၤသုကိးဒံကိးဒဲးနီၤ. လၢပကဲထီၣ်ပှၤကညီတဒူၣ်အံၤဘၣ်မနုၤလဲၣ်န့ၣ် သုကျၢၤ, တဲပျးဝဲယၤဒ် လၢကီၢ်ချၢလၢဖိပူၤန့ၣ် အ့ၣ်လိာ်သးကလၤတၢ်, ယတဲဃဲတက့ၢ် မ့ၢ်ပၢၢ်ထီၣ် YouTube န့ၣ် ကစၢ်လၢာ်, မ့ၢ်ပၢၢ်ထီၣ် YouTube န့ၣ် ပှၤ, မ့ၢ်ကီၢ်ချၢဧါ, မ့ၢ်အီစထြ့လယါ, မ့ၢ်ဖဲလဲၣ်သ့ၣ်ညါ အ့ၣ်လိာ်သးလံ ယါလိာ်သး ပှၤ, ကစၢ်လၢာ်, လၢထံကီၢ်ပှၤကလုာ်ဂီၢ်န့ၣ် အ့ၣ်လိာ်သးမ့ၢ်ဆိ သုအီၣ်မ့ၤအီထံဒီး ဆိကမိၣ်သုကသ့ၣ်ညါယၤသးနီၤ, အ့ၣ်လိာ်သးလီၤ တဂၤ နၤသ့ယၤသ့လဲၤလဲၤ, ယသးလၢာ်, နၤသ့ယၤသ့န့ၣ် အ့ၣ်လိာ်သးလံ, တသးတအ့ၣ်လိာ်သးလံ, ကညီဖိကဒဲကဒဲအ့ၣ်လိာ်သးမုာ်သ့ ဘၣ်အ့ၣ်လိာ်သးတဘၢဘၢန့ၣ်, လၢကီၢ်ပူၤန့ၣ် တနၤတဲလၢတဂ့ၤ, ယတဲလၢၤဝဲ, ယမ့ၢ်တဲန့ၣ် တၢ်ဂ့ၢ်န့ၣ်ထီ, ယကွၢ်လၢကီၢ်ချၢအ့ၣ်လိာ်သးလၢ YouTube ပူၤန့ၣ်ကဲလံ, မ့ၢ်အ့ၣ်လိာ်သးဘၣ်ဒီး နပၢ်တဲာ်အီၤ တၢ်ထံကီၢ်တန့ၢ်ဒီး, နအ့ၣ်လိာ်သးတဘၢဘၢအံၤ ထံကီၢ်မ့ၢ်န့ၢ်ဝဲဒီး တီၢ်သံသးလၢာ်လဲၣ်, တီၢ်သံသးလၢာ်တီတီ. မ့ၢ်ပှၤဒီးအိၣ်ဒီးမၤဒီး တဂၤလၢလီၢ်တဂၤလၢလီၢ်ဒီးမၤသၣ် မၤမ့ၢ်သ့ဂၤနမၤ ဝဲန့ၣ်လၢနၤဂ့ၤယၤဂ့ၤ နၤဂ့ၤယၤဂ့ၤ တဲလိာ်သးတဂၤလၢနၤဂ့ၤယၤဂ့ၤ, အ့ၣ်လိာ်သးလံ, လၢ YouTube ပူၤဒီး မ့ၢ်နပှၤဂ့ၤဧါ ယပှၤဂ့ၤဧါဒီး, ပကွၢ်ထဲပကစၢ်သးန့ၣ်ကဲ လၢပစုနၢအံၤ ယဲၢ်ဘိတပၤန့ၣ် ယဲၢ်ဘိအတတုၤသိးလိာ်သးနီတဘိန့ၣ် ဆိကမိၣ်အီၤမ့ၢ်ထံ ဒီပုၢ်ဝဲၢ်သ့ၣ်, အိၣ်အ့ၣ်လိာ်သးဘၣ်ဒၣ်ဘၣ်ဒၣ် အ့ၣ်လိာ်သးပှဲၤန့ၣ်တဘၣ်လံ, ကွၢ်လီၤထဲပစုနၢအံၤကဲလီၤ, ပစုနၢအံၤယဲၢ်ဘိအံၤ နကွၢ်အံၤအတုၤသိးသိးဘိဘိအံၤ, ယဲၢ်ဘိအံၤ အိၣ်, တကွၢ်ဒ် ယဲၢ်ဘိအတုၤသိးဘိဘိဒ်, အ့ၣ်လိာ်သးပှဲၤန့ၣ်ဘၣ်လံ. မ့ၢ်ပူၤလၢ YouTube န့ၣ် ဘၣ်တဲအါလိာ်သး, မ့ၢ်နဖှဲးဆံဂ့ၤ ယဖှဲးဆံဂ့ၤ, တၢ်ဒ်သိးသိးလဲၣ်, အီၣ်မ့ၤဒ်သိးသိး, အတဲဒၣ်သီဒ်သိးသိး, တၢ်ဒ်သိးသိးဒီးမ့ၢ်, လိၣ်တဲအါလိာ်သးဘၣ်, လိၣ်အ့ၣ်လိာ်သးဘၣ်, အ့ၣ်လိာ်သးပှဲၤန့ၣ်တဘၣ်လံ. အ့ၣ်လိာ်သးပှဲၤန့ၣ်တဘၣ်လံနီၤ, ပှဲၤန့ၣ်တဘၣ်လံ. နမ့ၢ်တဲနပှၤဂ့ၤယပှၤဂ့ၤ နတဲဝဲ လၢကနၣ်ဃုာ်ဘၣ်, အ့ၣ်လိာ်သးလၢတဂ့ၤ ပှဲၤန့ၣ်တဘၣ်လံ. အ့ၣ်လိာ်သးပှဲၤန့ၣ်ဘၣ်လံ ဒီပုၢ်ဝဲၢ်သ့ၣ်, အိၣ်ကီၢ်ချၢန့ၣ် သုမၤမ့ၢ်သ့န့ၣ်မၤဟီ, မၤ, တလိၣ်အ့ၣ်လိာ်သးလၢၤဘၣ်, အ့ၣ်လိာ်သးပှဲၤန့ၣ်တဘၣ်လံနီၤ. တဲမနၢ်ဟူသုကန့ၣ်လီၤ, အ့ၣ်လိာ်သးပှဲၤန့ၣ်တဘၣ်လံ. OK, အိၣ်ဆူၣ်အိၣ်ချ့, OK, bye bye. အီၣ်ဒိးပကစၢ်သးန့ၣ်ကဲလီၤ, တဂၤတဂၤန့ၣ် ပစုတခီန့ၣ် ပစုနၢန့ၣ် အိၣ်ယဲၢ်ဘိန့ၣ် ဘၣ်တတုၤသိးနီတဘိဘၣ်မ့ၢ်, ဒိသူၣ်ဒိသး, နၤလၢလီၢ် ယၤလၢယလီၢ်, နၤလၢသနၢၣ် နၤလၢသနၢၣ်, မၤလၢအဂ့ၤကတၢၢ်န့ၣ်ဝံၤလီၤ. ထံကီၢ်တၢ်သဘျ့မ့ၢ်န့ၢ်န့ၣ်ဂ့ၤကတၢၢ်လီၤမ့ၢ်, လၢဖဲတၢ်ဘၢၣ်စၢၤန့ၣ်တန့ၢ်န့ၢ်ဝဲ, ပ့ၤပလ့လ့ပီၤလီၤလီၤ, တဲလၢ လၢနိၣ်ဆူၣ်ထီၣ်ပှဲၤလၢာ်လံ, နိၣ်ဆူၣ်ထီၣ်ပှဲၤလံ. လၢပှၤဒ်န့ၣ် အ့ၣ်လိာ်သးလၢဘျဲလၢ YouTube ပူၤန့ၣ်. OK, bye bye ဒီပုၢ်ဝဲၢ်, ဆူၣ်ချ့, မ်ဆိၣ်ဂ့ၤသုကိးဒံကိးဒဲး, မ်န့ၣ်အီၣ်ကဲပူဒုပူဒါ, bye bye.